ပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသု, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲအဲၣ်ဒိးတဲပၠးကဒီးသုတၢ်ကစီၣ်နီၢ် အဝဲဘၣ်ဃးဒီးလၢသုးက့လွံၢ်နီၢ် အဝဲအံၤအ statement ထီၣ်ကဒီးသီတဘ့ၣ်လံနီၢ် အဝဲဖဲ 15 သီနံၤန့ၣ်နီၢ် အဝဲအံၤပူၤကွံာ်တသီနီၢ် statement ထီၣ်ကဒီးသီတဘ့ၣ်န့ၣ်နီၢ် အဝဲလၢ statement ပူၤန့ၣ်ဒီး ကွဲးဃ့က့ၤဝဲဒၣ်နီၢ် အဝဲဘၣ်ဃးဒီးလၢ သုးမုၢ်ဒိၣ်လၢအလဲၤနုာ်လီၤ မၤသကိးဂ့ၤတၢ် ဒီးအကီၢ်သူလ့ၤ army သ့ၣ်တဖၣ်နီၢ် အဝဲအံၤဘၣ်မနုၤလဲၣ် လီၤဆီဒၣ်တၢ်လၢထံဆဲးမဲာ်ယွၤသုးကျိၤတဖုန့ၣ် ဘၣ်မနုၤထံဆဲးမဲာ်ယွၤသုးကျိၤတဖုန့ၣ်ဒီး အဝဲမ့ၢ်သုးကျိၤလၢအနီၣ်ဂံၢ်အါအဃိန့ၣ် အဝဲသ့ၣ် လၢအတၢ်ဟးထီၣ်တဘျီညါန့ၣ်ဒီး ကဲထီၣ်ဝဲဒၣ်တၢ်လီၤဃံၤဖးဒိၣ်လၢ သုးက့လွံၢ်အခိၣ်နၢ် ပှၤလၢမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်အါတလၢနီၢ် ဒီးတကးဒံးဘၣ်အဝဲသ့ၣ်နီၢ် ကဲထီၣ်ဝဲဒၣ်လၢ တၢ်ထံၣ်ဆံးတၢ်ကွၢ်တလီၤက့ၤအဝဲသ့ၣ် လၢအဝဲသ့ၣ်ခီဖျိလၢအတၢ်ပၢဆှၢရဲၣ်ကျဲၤ တဂ့ၤဘၣ်အဃိန့ၣ်နီၢ် အဝဲသ့ၣ်နီၢ် ကူၣ်ထီၣ်ကဒီးကျဲလၢအသီတဘိ ထုးထီၣ်ကဒီး statement နီၢ် အဝဲကွဲးထူဝ့တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်နီၢ် ထီၣ်ကဒီးဝဲဒၣ်လံနီၢ် အဝဲန့ၣ်ဒီးကဲတၢ်လၢအဝဲသ့ၣ်အဂီၢ်န့ၣ်ဒီး မ့ၢ်စ့ၢ်ကီးတၢ်တခါလၢတၢ်ခိၣ်ဖီမဲာ်ဆှးနီၢ် ဘၣ်မနုၤလဲၣ် တၢ်လၢကျဲလၢနကဲခိၣ်ကဲနၢ် ကျဲလၢနပီၤန့ၣ်နီၢ် မ့ၢ်လိၤန့ၣ်ဒီးအဝဲ နဖိနလံၤသ့ၣ်တဖၣ်န့ၣ် နပီၤနခံလီၤ. နကျဲမ့ၢ်ဒၢကၢလီၤန့ၣ်ဒီး နဖိနလံၤသ့ၣ်တဖၣ်န့ၣ် ကပီၤခံဂီၢ်န့ၣ်မ့ၢ်တၢ်ကီလီၤ. နမ့ၢ်အဲၣ်ဒိးသ့ၣ်ညါအါထီၣ်ဘၣ်ဃးဒီးလၢထံဆဲးမဲာ်ယွၤအသုးကျိၤ အဝဲ ဟဲက့ၤပာ်လီၤသးတၢ်ဂ့ၢ်တၢ်ကျိၤ နလဲၤနုာ်ကနၣ်ဝဲလၢ ခွါဒဝဲၢ်နီၢ် အဝဲ YouTube channel ဖဲန့ၣ် အပာ်လီၤဝဲဖဲအပူၤကွံာ်တနံၤဒံးလီၤနီၢ် အဝဲအနုာ်လီၤသံကွၢ်ဝဲဒၣ်ဘၣ်ဃးဒီးလၢထံဆဲးမဲာ်ယွၤသုးကျိၤ အဝဲသုးခိၣ်ဖိတဂၤဘၣ်ဃးဒီးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲသုးခိၣ်ဖိတဂၤန့ၣ် ပာ်ဖျါထီၣ်ဖဲန့ၣ် တၢ် နီၢ်ကစၢ်ဒၣ်တဲဖျါဖဲန့ၣ် ကအိၣ်အမံးနံး 10 ဘျဲၣ်နီၢ် သုမ့ၢ်လဲၤနုာ်လီၤကနၣ်ဖဲသုကသ့ၣ်ညါန့ၣ် ပျီပျီဆှဲဆှဲဖိလီၤ. မ့တမ့ၢ်ကနၣ်လၢသုးက့လွံၢ် အဝဲသ့ၣ်ခိၣ်နၢ်သ့ၣ်တဖၣ် အလံာ်တၢ်ထုးထီၣ်ပာ်ဖျါဒီး မ့ၢ်သုးခိၣ်အဲၣ်ခွံသ့ၣ် ကီၢ်သူလ့ၤအမံၤသ့ၣ်အဖှဲးန့ၣ် အဂ့ၤတကွဲးတအိၣ် အဝဲသ့ၣ်ကွဲးထုးထီၣ်ဝဲ နာ်က့နမ့ၢ်လဲၤကနၣ်လၢ အဝဲ ထံဆဲးမဲာ်ယွၤသုးကျိၤခံ အဝဲသုးခိၣ်တဂၤပာ်ဖျါထီၣ်ဝဲန့ၣ် နကနၣ်နကသ့ၣ်ညါနပျီပျီဆှဲဆှဲဖိ အဝဲန့ၣ်ခီဖျိလၢအပှၤသ့ၣ်တဖၣ်တၢ်ဟံးစုနဲၣ်ကျဲ အတၢ်ဖံးတၢ်မၤတဘၣ်လီၢ်ဘၣ်စးဒီးအဝဲသ့ၣ် အတၢ်လဲၤကျဲဘၣ်အဃိန့ၣ် အဝဲသ့ၣ်ထုးဖးက့ၤသးဒီးတအဲၣ်ဒိးမၤဃုာ်တၢ်လၢၤဘၣ်နီၢ် လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်ထုးဖးသးဒီးလဲၤနုာ်လီၤမၤသကိးဂ့ၤတၢ်ဒီးကီၢ်သူလ့ၤအမံၤ ဒီးတကတီၢ်ညါအံၤန့ၣ် အဝဲသုးက့လွံၢ်နီၢ် မုၢ်ကျိၤဝဲၤကွာ်ခိၣ်နၢ် သ့ၣ်တဖၣ်န့ၣ်ဒီး အဝဲသ့ၣ် ကွဲးဃ့က့ၤဝဲ ကွဲးဒုးသ့ၣ်ညါဝဲဒၣ်သုးမုၢ်သံၣ်ဘိသ့ၣ်တဖၣ် ဒ်သိးဒီးအဝဲသ့ၣ်ကဟဲက့ၤအိၣ်ဝဲဒၣ်လၢအကစၢ်သုးထံးဒၣ်ဝဲ အဝဲအံၤယကတဲပၠးသုဒ်သိးဒီးအဝဲ လံာ် statement နီၢ် လံာ်တၢ်ပာ်ဖျါလၢအဝဲသ့ၣ်ထုးထီၣ်ပာ်ဖျါဝဲတဘ့ၣ်နီၢ် တၢ်ခိၣ်တီန့ၣ်တဲဒၣ်ဒ်နီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်လွံၢ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤနီၢ် လံာ်နီၣ်ဂံၢ်န့ၣ်နီၢ် အဝဲ သးကးနီၢ် အဝဲ တိၤတစွၤလွံၢ် လီၤန့ၣ် ဝးဝးသၢနီၢ် မုၢ်နံၤန့ၣ်ဒီး 15 သီ တလါ 2023 နီၢ် ဆူနီၢ် အဝဲသုးက့လွံၢ် အသုးခိၣ် အသုးသရၣ်နီၢ် အသုးဖိကိးဂၤ သုးက့နီၣ်ဂံၢ်လွံၢ်နီၢ် တၢ်ဂ့ၢ်န့ၣ်နီၢ် တဲဝဲဒၣ်ဒ်အံၤ တၢ်ဒုးသ့ၣ်ညါနဲၣ်လီၤဝဲတၢ်ဂ့ၢ်န့ၣ် လီၤဆဲးလီၤဝဲဒၣ်ဖီလာ်တဲဝဲဒၣ်ဒ်အံၤနီၢ် စးထီၣ်တနံၤအံၤနီၢ် အဝဲဘၣ်ဃးဒီးလၢ 15 သီ တလါ 2023 ဒုးသ့ၣ်ညါနဲၣ်လီၤ ဆူဝဲဘၣ်ဃးဒီးသုးက့နီၣ်ဂံၢ်လွံၢ်သုးခိၣ် သုးသရၣ် နီၢ် အဝဲအသုးဖိကိးဂၤဒဲးလၢအလဲၤနုာ်လီၤဆူကီၢ်သူလ့ၤ army အပူၤသ့ၣ်တဖၣ်ခဲလၢာ် ဒ်သုးက့အဝဲအတၢ်နဲၣ်လီၤအိၣ်ဝဲအသိး ပကွဲမုာ်ဘၣ်ကဒါက့ၤသု အဒိၣ်အအါလၢသုကဟဲက့ၤဘၣ်က့ၤဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်လွံၢ်အပူၤ တဂၤလၢအသုးထံးဒၣ်ဝဲစုာ်စုာ်တက့ၢ်. အဝဲနမ့ၢ်ကနၣ်ဒီးနကသ့ၣ်ညါနီၢ် ပျီပျီဆှဲဆှဲဖိလီၤ. တၢ်လၢနမ့ၢ်မၤလၢတၢ်မ့ၢ်တၢ်တီန့ၣ် တလိၣ်နကဘၣ်ဟးကွဲးဃ့ကညးကွဲးဃ့ဝံသးစူၤဘၣ်နီၢ်. အဝဲပှၤလဲၤလၢနအိၣ်နီၢ် ပှၤတအဲၣ်ဒိးထုးဖးသး ခီဖျိလၢအဝဲသ့ၣ်နီၢ် တၢ်ဖံးတၢ်မၤဒီး ဒုၣ်ဒါသ့ၣ်တဖၣ်န့ၣ် ကဲဘူးကဲကးဒီးနီၢ်ဒီမါဝၤအဃိန့ၣ်ဒီး အဝဲသ့ၣ်ပှၤထုးဖးက့ၤသးဒီး ပှၤကဒုးတၢ်ဒီးအဝဲသ့ၣ်တဟ့ၣ်အီၤတၢ်ပျဲဘၣ်နီၢ် ပှၤဘၣ်ခးပယီၤလၢတၢ်ခူသူၣ်ခူလံာ် ဒီးအဝဲသ့ၣ်နီၢ် ဆီၣ်တံၢ်မၤနၢၤ အပှၤအဃိန့ၣ်နီၢ် အဝဲန့ၣ်ဒီး ထံဆဲးမဲာ်ယွၤသုးကျိၤနီၢ် လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်ထုးဖးက့ၤသးကစုဒု ဒီးအဝဲသ့ၣ်နုာ်လီၤဝဲဒၣ်လၢကီၢ်သူလ့ၤ army အအိၣ်န့ၣ်လီၤ. ဒီးခဲကဲအံၤ အဝဲဘၣ်ဃးဒီးလၢ တၢ်ဖီလာ်တကျိၤနီၢ် အဝဲဘၣ်ဃးဒီးလၢတၢ်ပၢၤအၢပၢၤသီဝဲဒၣ်သုးခိၣ်အဲၣ်ခွံကီၢ်သူလ့ၤ army နီၢ် ယကတဲပၠးသု သုကနၣ်ဝဲတဘျီနီၢ် ဘၣ်ဃးနီၢ် တဲဝဲဒၣ် စီၤအဲၣ်ခွံကိးကီၤလၤဖိ ကီၢ်သူလ့ၤ army အကရူၢ်စံးဝဲလၢအဝဲသ့ၣ်မ့ၢ်ကမျၢၢ်လၢအဂဲၤဆ ဆၢထၢၣ်ဒုးထီဒါဝဲဒၣ်ဒုၣ်ဒါသုးမီၤစိရိၤအဃိ အမဲာ်ညါစံးဝဲလၢ ကဒုးလီၤပှီၢ်ကွံာ်ဝဲဒၣ်သုးမီၤစိရိၤ စစ်ကောင်စီ မ့ၢ်တၢ်သးခုလၢကညီဒီကလုာ်အဂီၢ် ဒီးလီၤဆီဒၣ်တၢ်လၢကီၢ်ရ့ၣ်ဘျံးတဝ့ၢ်အပသုးက့လွံၢ်အဂီၢ် မ့ၢ်တၢ်ဂံၢ်တၢ်ဘါဖးဒိၣ်ဒီး ပသးခုန့ၣ်လီၤ. လီၤဆီဒၣ်တၢ်ပကညီလၢကီၢ်ချၢတဖၣ်လၢတၢ်သးခုအပူၤ မၤစၢၤဆီၣ်ထွဲအီၤလၢကျဲအါဘိန့ၣ်လီၤ. ဘၣ်ဆၣ်တဒုးထီဒါကွံာ်အဝဲပယီၤသုးမီၤစိရိၤတဲာ်တဲာ်ဖျုးဖျုးဘၣ်အမဲာ်ညါ ဟဲက့ၤဃုထီဒါက့ၤအပှၤကလုာ်ကမျၢၢ် ဃုာ်ဒီး KNU ကီၢ်ရ့ၣ်ဘျံးတဝ့ၢ် ဒီးပဝဲသုးက့လွံၢ်အတၢ် ပဝဲသုးက့လွံၢ်ဒီး ဟးမၤတၢထီၣ်တၢလီၤတၢ်လၢပှၤဟီၣ်ကဝီၤ ဒီးတဲပျံၤတဲဖုးဝဲဒၣ်ကမျၢၢ် တကးဘၣ်ဒုးနၢ်ပၢၢ်ကမၣ်ဝဲ ဒုးနၢ်ပၢၢ်ကမၣ်ကမျၢၢ်လၢတၢ်ထံၣ်အါမံၤဒီး ဒုးနၢ်ပၢၢ်ကမၣ်ကမျၢၢ်လၢတၢ်ဂ့ၢ်အါကလုာ်အဃိန့ၣ်လီၤ. အဝဲသုသ့ၣ်ညါနၤပျီပျီစဲစဲဖိလီၤနီၤ. အဝဲအံၤန့ၣ်ဒီး ပှၤလၢတဲဝဲဒၣ်ပှၤကီၢ်ချၢသ့ၣ်တဖၣ်န့ၣ် ဆီၣ်ထွဲအီၤန့ၣ်ဒီး အဝဲသ့ၣ်န့ၣ်ခီဖျိလၢ တဒိးန့ၢ်ဘၣ်ပှၤကီၢ်ချၢအကျိၣ်စ့လၢတၢ်ဆီၣ်ထွဲမၤစၢၤအဃိဒီး တၢ်သူၣ်က့သးကါဝဲန့ၣ်ဂ့ၤ နီၢ်နီၢ်တခီန့ၣ် အဝဲသ့ၣ်တကြၢးလၢကဘၣ်သူၣ်က့သးကါဘၣ်နီၤ. အဝဲသ့ၣ်မၤမုၢ်ကျိၤဝဲၤကွာ်န့ၣ် ကျိၣ်စ့န့ၣ် ဝဲနုာ်လၢစ့ပယီၤန့ၣ်ဒီး အကကွဲၢ်တဖၣ်ကကွဲၢ်လီၤ. ဒီးတကးဘၣ်မဲာ်ညါ အဝဲသ့ၣ်ထၢတၢ်ခိတၢ်သွဲန့ၣ် ကဘၣ်သးမံယံၤနီၤ. သုးခိၣ်အဲၣ်ခွံနီၢ်ကစၢ်ဒၣ်ဝဲပှၤကမျၢၢ်မၤစၢၤန့ၣ်ဒီး မ့ၢ်ဒၣ်တၢ်အဘျဲၣ်အကဲတကဲတမှဲၤဖိလီၤ. ဘၣ်ဆၣ်ဒီးအဝဲသ့ၣ်န့ၣ် တၢ်အဘျဲၣ်အကဲန့ၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ကဲထီၣ်တၢ်ကဲဘျုးကဲဖှိၣ်အဃိန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲ အဃိန့ၣ် အဝဲသ့ၣ်စံးဘျုးစံးဖှိၣ်က့ၤကမျၢၢ်လၢအတၢ်အဲၣ်ဒိးတၢ်သူၣ်အိၣ်သးအိၣ်သ့ၣ်တဖၣ်နီၤ. လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်နီၤ တၢ်သူၣ်က့သးကါဝဲန့ၣ်ဒီး ထုးထီၣ်ကဒီးဝဲဒၣ်လံာ်အသီတဘ့ၣ်န့ၣ်လီၤ. အဃိနီၤ ပမ့ၢ်ထိၣ်သတြီၤကွၢ်က့ၤကမျၢၢ်လၢတၢ်မဲာ်ညါသ့ၣ်တဖၣ် အတၢ်ဂဲၤဆၢထၢၣ်ထီဒါသုးမီၤစိရိၤန့ၣ် တဟံးန့ၢ်အလီၢ်အလၤဘၣ်ဒီး ဒုးထီဒါဝဲဒၣ်သုးမီၤစိရိၤတဲာ်တဲာ်ဖျုးဖျုး ဒီးပထံၣ်ဘၣ်လၢဒုၣ်ဒါအတၢ်သံဒီး အဝဲတၢ်ဘၣ်ဒိဘၣ်ထံးဂီၢ်မုၢ်အမဲာ်ညါမ့ၢ် ပမ့ၢ်ထိၣ်သတြီၤဒီး ကမျၢၢ်စီၤအဲၣ်ခွံကိးကီၤလၤဖိအတၢ်ဂဲၤဆၢထၢၣ် ထီဒါဒုၣ်ဒါလၢသုးမီၤစိရိၤဟံးန့ၢ်တၢ် ဝဲသုးမီၤစိရိၤအံၤနီၤ အဝဲသ့ၣ်ဟံးန့ၢ်ဝဲဒၣ်တၢ်လၤ တၢ်မံၤလၤသၣ်ကပီၤ ဒီးမ့ၢ်ဝဲဒၣ်တၢ်ဒုးသုးမီၤစိရိၤလၢကလံၤကျါန့ၣ်လီၤ. အဝဲအံၤဒ်သုသ့ၣ်ညါလီၤနီၤ အဝဲသ့ၣ်တဲဝဲဒၣ်န့ၣ်ဒီး အဝဲသ့ၣ်ဒုးဒုးဝဲဒၣ်ပယီၤဒုးသံဝဲဒၣ်ဂီၢ်မုၢ်ဂီၢ်ပၤနီၤ နာ်က့အီၤဒုးဒီး အဝဲသုကနၣ်ဒီးသုတယာ်ဘၣ်လီၤနီၤ အသံဖဲလဲၣ်တကျဲ အသံလၢကျဲဖဲလဲၣ်တဘိလဲၣ် မ့ၢ်အသံဂီၢ်မုၢ်ဂီၢ်ပၤလၢအလီၤစှၤ မ့ၢ်အဝဲသ့ၣ်သံဂီၢ်မုၢ်ဂီၢ်ပၤလၢဟဲအါထီၣ်လၢသုးက့လွံၢ်ဟီၣ်ကဝီၤပူၤလဲၣ်အီၤဒုးဒီး သုမ့ၢ်ကနၣ်ဒီးသုကပဲာ်ထံနီၤဖးန့ၣ်ကဘၣ်လီၤမးနီၤ ဘၣ်မနုၤလဲၣ် အဝဲအီၤဒုး ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီးထီဘိန့ၣ်ဒီးဃုထီၣ် တၢ်ကတိၤတအိၣ်ဘၣ်န့ၣ်ဒီး ဃုထီၣ်တၢ်ကတိၤ တၢ်မၤတအိၣ်ဘၣ် ဃုထီၣ်န့ၢ်တၢ်မၤ တၢ်ခိၣ်ဖီမဲာ်ဆှးတုၤအိၣ်ဝဲသ့ၣ်အဃိန့ၣ် အဝဲသ့ၣ်န့ၣ် တၢ်လၢအဝဲသ့ၣ်ကဘၣ်မၤ အဝဲသ့ၣ်ကဘၣ်ရဲၣ်ကျဲၤဝဲန့ၣ်နီၤ အဝဲသ့ၣ်ကျဲးစၢးမၤလၢအဂ့ၤကတၢၢ်န့ၣ်လီၤ. တဲဝဲဒၣ်ဒ်နီၤ ပအဲၣ်ဒိးမၤနၢ်ပၢၢ်လိာ်သကိးသးမ့ၢ်ဂ့ၤ, ပလူၤထိၣ်ဃူထိၣ်ဖိးမ့ၢ်ဂ့ၤ, ပဂုာ်ကျဲးစၢးထံၣ်လိာ်သးမ့ၢ်ဂ့ၤ, စီၤအဲၣ်ခွံကိးကီၤလၤဖိ သမၢကွံာ်ဝဲကိးဘျီဒဲးအဂ့ၢ် ဂ့ၢ်လိာ်ဝဲကိးဘျီဒဲးန့ၣ်လီၤ. တကးဒံးဘၣ်အမဲာ်ညါ လၢပကညီဒီကလုာ်နီၣ်တယၢ်တဘ့ၣ်ဃီအဖီလာ် ပအဲၣ်ဒိးလဲၤသကိးမၤသကိး တၢ်ဃူဃူဖိးဖိး ဒ်ပမိၢ်န့ၢ်သးလီတၢ် ဒ်ပမိၢ်န့ၢ်သးလီတၢ်အသိး ပတဒိးန့ၢ်ဘၣ်ဘၣ်နီၤ. အဝဲနမိၢ်န့ၢ်သးလီတၢ်ဒ်လဲၣ်အီၤဒ်နတယာ်ဘၣ်ဘၣ်နီၤ. ဘၣ်မနုၤလဲၣ် ခီဖျိလၢအဝဲသ့ၣ်တၢ်ဖံးတၢ်မၤနီၤ အဒုး မ့ၢ်တၢ်ဖံးတၢ်မၤလၢအဝဲသ့ၣ်လီၤဆီလိာ်အသးနီၤ. အဝဲသ့ၣ်အီၤန့ၣ်ဒီး ခီဖျိလၢ မုၢ်ကျိၤဝဲၤကွာ်အဝဲသ့ၣ်တၢ်ဖံးတၢ်မၤအဃိန့ၣ်ဒီး လၢသုးခိၣ်အဲၣ်ခွံသ့ၣ်အီၤဒီး အဝဲသ့ၣ်အီၤဒုး အကျဲတဒ်သိးဘၣ်အဃိန့ၣ်နီၤ အဝဲနကထိၣ်ဃူထိၣ်ဖိးဘၣ်န့ၣ်ကီနီၤ. ဘၣ်မနုၤလဲၣ် အဝဲဒုးပယီၤတဖုဒီးအဲၣ်ပယီၤတဖုနီၤ သုးမီၤစိရိၤအဲၣ်ဝဲတဖုဒီးဒုးဝဲတဖုအဃိန့ၣ် အဒုး အဝဲသ့ၣ်ကမၤသကိးတၢ်န့ၣ် တၢ်ကီတၢ်ခဲအိၣ်စ့ၢ်ကီးဝဲဒၣ်နီၤ. ဒီးအဝဲသ့ၣ်တဲစ့ၢ်ကီးဝဲဒၣ်နီၤ အၢၣ်လီၤလၢနီၣ်တယၢ်တဘ့ၣ်ဃီဖီလာ်နီၤ အဝဲသ့ၣ်အီၤဒုးအၢၣ်လီၤတၢ်လၢအထးခိၣ်လီၤနီၤ. အဝဲသ့ၣ်အၢၣ်လီၤဝံၤမၤဒံးကျိာ် လဲၤဒံးကျိာ် အီၣ်ဒံးကျိာ်နီၤ. အဝဲသ့ၣ်အီၤဒုးဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး သုသ့ၣ်ညါနီၤ ပျီပျီဆှဲဆှဲဖိန့ၣ်လီၤနီၤ. ပတၢ်ပညိၣ်ဒီးပပှၤကလုာ်အတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် မ့ၢ်ဒၣ် ပကဒုးလီၤပှီၢ်ကွံာ်သုးမီၤစိရိၤန့ၣ်လီၤ. နကလဲၤဒုးလီၤပှီၢ်ကွံာ်သုးမီၤစိရိၤဖဲလဲၣ်တဖုလဲၣ်နီၤ. အဝဲနကဒုးလီၤပှီၢ်န့ၣ်တဲတဂ့ၤနီၤ လၢနကဟဲပာ်ဖှိၣ်အါထီၣ်လၢသုးက့လွံၢ်ဟီၣ်ကဝီၤပူၤနီၤ. အဝဲအံၤ အဃိန့ၣ်နီၤ မ့ၢ်တၢ်ဒုးသ့ၣ်ညါဘၣ်သုဝဲသုးက့လွံၢ် အသိၣ်ဒူသ့ၣ်တဖၣ်လၢအလဲၤမၤသကိးတၢ်ဒီးကီၢ်သူလ့ၤအမံၤ လၢကလံၤစိးတကပၤမ့ၢ်ဂ့ၤ လၢကလံၤထံးတကပၤမ့ၢ်ဂ့ၤနီၤ န့ၣ်လီၤ. ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်လွံၢ်အိၣ်ဆၢထၢၣ် ဒ်ပ KNU လီၢ်ခၢၣ်သး ဒီးအဝဲပသုးမုၢ်ဒိၣ်အဝဲၤလီၢ်ခိၣ်သ့ၣ်အတၢ်တီခိၣ်ရိၣ်မဲအသိးန့ၣ်လီၤ. ဒီးအိၣ်ဝဲဒ် KNU အတၢ်တီခိၣ်ရိၣ်မဲဝဲတၢ်ကွဲးထူဝဲဒၣ်မ့ၢ်ဒၣ်ကရၢခိၣ်ခံဒီးနီၤ အဝဲသုဘၣ်စူၢ်ကနာ်ဝဲ မ့ၢ်အီၣ်ဘၣ်ကျိချ့ဒီး ပှၤလၢအီၣ်ဘၣ်ကျိချ့သ့ၣ်တဖၣ်ကနၣ်အီၤကလုၢ်နီၤ. အဃိန့ၣ် သုသ့ၣ်ညါန့ၣ်ပျီပျီစဲးစဲးဖိလီၤ. ထီဘိန့ၣ်ဒီး ပဟံးဃာ်ကီၢ်ခိၣ်စီၤဘးအူကၠံအတၢ်နဲၣ်ကျဲလွံၢ်ထံၣ်ဒီး ပကီၢ်ခိၣ်စီၤဘးအူကၠံအတၢ်နဲၣ်ကျဲအကျါတဘိမ့ၢ်ဝဲဒၣ် ပကညီကဘၣ်စံၣ်ညီၣ်တီန့ၢ်ပဘူၣ်ပတီၢ်ဒၣ်ဝဲလီၤ. အဝဲသ့ၣ်လဲၤဟံးဃာ်ကီၢ်ခိၣ်စီၤဘးအူကၠံအတၢ်နဲၣ်ကျဲဒ်လဲၣ်နီၤ. အဝဲကီၢ်ခိၣ်စီၤဘးအူကၠံတဲ ပမ့ၢ်တလဲၤဒိးလီၤပကိးလၢဝ့ၢ်တကူၣ်ဘၣ်န့ၣ်နီၤ ပတၢ်ပၢၢ်ဆၢန့ၣ် လီၤပှီၢ်တန့ၢ်သ့ဘၣ်. ဘၣ်ဆၣ်ဒီးအဝဲသ့ၣ်အီၤဒီး လဲၤဒိးလီၤကိးမးမး တနံၤလဲၤဒိးလီၤသၢဘျီလွံၢ်ဘျီ နကစံၣ်ညီၣ်နဘူၣ်နတီၢ်ဒ်လဲၣ်. အဝဲသ့ၣ်န့ၣ်ဒီး ကမၢန့ၢ်ဝဲမ့ၢ်အီၤလဲၤဟဲစံၣ်ညီၣ်န့ၢ်အဘူၣ်တီၢ်လီၤ. တဘၣ်ဆိကမိၣ်လၢကစံၣ်ညီၣ်လီၤသးတဂ့ၤ. အဝဲသ့ၣ်န့ၣ် အတၢ်ဃုဒ့ၣ်ဃုမါ နာ်က့အီၤဒီး အဝဲသ့ၣ်တၢ်မၤအိၣ်န့ၣ် ကဘၣ်မၤဝဲလီၤ. ဘၣ်မနုၤလဲၣ် တၢ်လၢအဝဲသ့ၣ်တၢ်ကရၢကရိနီၤ မုၢ်ကျိၤဝဲၤကွာ် NCA သ့ၣ်တဖၣ်န့ၣ် အဝဲသ့ၣ်တၢ်ကရၢကရိ တမ့ၢ်စ့ၢ်ကီးတၢ်ကရၢကရိဖိဆံးတဖုဘၣ်နီၤ. မ့ၢ်တၢ်ကရၢကရိဖးဒိၣ်တဖုအဃိန့ၣ် အဝဲသ့ၣ်န့ၣ် အိၣ်စ့ၢ်ကီးဒီးပှၤဟ့ၣ်ကူၣ်ဟ့ၣ်ဖးတၢ် တၢ်မ့ၢ်ကဲထီၣ်သးဒ်ဒ် အဝဲသ့ၣ်ကဘၣ်ဃုကျဲ ကဘၣ်တဲဘၣ်ဒ်ဒ် အဝဲသ့ၣ်တၢ်ကရၢကရိအိၣ်ခဲလၢာ်အဃိန့ၣ် ဒီးတၢ်လၢအဝဲသ့ၣ်ဘၣ်မၤဝဲသ့ၣ်တဖၣ်န့ၣ် အဝဲသ့ၣ်ကမၤလီၤ. နာ်က့န့ၣ်ဒီး ကမျၢၢ်ထံဖိကီၢ်ဖိပှၤလၢသ့ၣ်ညါတၢ်ခဲလၢာ် အဝဲသ့ၣ်တၢ်ဖံးတၢ်မၤဒီးတၢ်ဟူးတၢ်ဂဲၤ တၢ်စံးတၢ်ကတိၤန့ၣ်မ့ၢ်တၢ်ဒ်လဲၣ်န့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒုးသ့ၣ်ညါဝဲခဲလၢာ်လၢာ်ဆှဲလီၤမးနီၤ. အဃိန့ၣ်ဒီး အဝဲတလိၣ်လၢပကတဲအါထီၣ်တဲစှၤလီၤဘၣ်. ကမျၢၢ်သ့ၣ်ညါန့ၣ် အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤ ဒီးအဝဲသ့ၣ်တၢ်လဲၤဃုာ်က့ၤဃုာ် မံဃုာ်အီၣ်ဃုာ်ဒီးဒုၣ်ဒါသ့ၣ်တဖၣ်န့ၣ် အဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. အဝဲကီၢ်ခိၣ်စီၤဘးအူကၠံဒီး တမၢဝဲဒၣ် အသုးမုၢ်သံၣ်ဘိအပှၤကညီဖိသ့ၣ်တဖၣ်လၢကလဲၤဃုာ်က့ၤဃုာ် မၤဃုာ်အီၣ်ဃုာ်ဒီးဒုၣ်ဒါနီတဘျီဘၣ်နီၤ. အဝဲ ဒီးတၢ်လၢတၢ်ပၢၢ်ဆၢန့ၣ်ဒီး ကီၢ်ခိၣ်စီၤဘးအူကၠံန့ၣ် အဝဲမ့ၢ်ဒၣ်ပှၤထူးပှၤတီၤသနာ်က့န့ၣ်ဒီး အိၣ်ဒီးတၢ်ဟ့ၣ်လီၤသး စူးကွံာ်ညိကွံာ် တၢ်ထူးတၢ်တီၤတၢ်လီၢ်တၢ်လၤခဲလၢာ်ဒီး မၤဝဲဒၣ်လၢတၢ်သူၣ်အိၣ်သးအိၣ် တၢ်သူၣ်အိၣ်တဲာ်သးအိၣ်တဲာ် ဘၣ်ဆၣ်ဒီးပှၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤဖှီၣ်ဖိယာ်ဖိ ဘၣ်ဆၣ်ခီဖျိလၢအဝဲသ့ၣ်မၤဝဲဒၣ်တၢ်ပၢၢ်ဆၢအဃိန့ၣ် အဝဲသ့ၣ်ကဲဒိၣ်ထီၣ် ခီဖျိလၢအဝဲသ့ၣ်မၤကၤအီၣ်တၢ်ပၢၢ်ဆၢအဃိန့ၣ် အဝဲသ့ၣ်အိၣ်ဒီးကျိၣ်ဟံၣ်ဒိၣ်ကျိၣ်သွါကျိၣ်အါစ့အါ အဝဲအံၤ အဝဲသ့ၣ်တၢ်ဖံးတၢ်မၤ ကီၢ်ခိၣ်စီၤဘးအူကၠံအတၢ်ဖံးတၢ်မၤန့ၣ်ဒီး လီၤဆီလိာ်သးဖးဒိၣ်ကံ ဘၣ်ဆၣ်ဒီးန့ၣ် အဝဲသ့ၣ်အီၤဒီး ဒ်သိးဒီး တၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ပှၤကနၣ်အဂီၢ်န့ၣ် အဝဲသ့ၣ်ဆါဝဲဒၣ်ကီၢ်ခိၣ်စီၤဘးအူကၠံမံၤန့ၣ်လီၤ. တဲကဒီးဒၣ်ဒ်နီၤ ဝဲလၢတၢ်ကွဲးပူၤ ဘၣ်ဃးဒီးလၢတၢ်ပာ်ဒ့ၣ်ပာ်ကမၣ်မ့ၢ်ဂ့ၤ, တၢ်တဲဟးဂီၤပကီၢ်ရ့ၣ်ဘျံးဒဝဲၢ်ပသုးက့ လွံၢ်ခိၣ်နၢ် လၢအမၤသကိးတၢ်ဒီးဒုၣ်ဒါန့ၣ် တမ့ၢ်တၢ်လၢအမ့ၢ်အတီဘၣ်နီၤ တဲဝဲဒၣ် တဲဝဲဒၣ်လၢနီၤ ကီၢ်သူလ့ၤ army သ့ၣ်တဖၣ်န့ၣ် အတၢ်တဲပာ်ဒ့ၣ်ပာ်ကမၣ်အီၤ တဲဟးဂူာ်ဟးဂီၤအီၤ ဒီးတဲဝဲဒၣ်စ့ၢ်ကီးလၢ သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်မၤသကိးတၢ်ဒီးဒုၣ်ဒါ တၢ်ဝဲန့ၣ် တမ့ၢ်အတီဘၣ်, တမ့ၢ်အတီဘၣ်ဘၣ်ဆၣ်ဒီး အဝဲသ့ၣ်န့ၣ် တမၤသကိးတၢ်ဒီးဒုၣ်ဒါဘၣ်, လဲၤဃုာ်က့ၤဃုာ်မံဃုာ်အီၣ်ဃုာ်နီၤ, အဝဲသ့ၣ်န့ၣ်မ့ၢ်ဝဲဒၣ်တၢ်မ့ၢ်အတီ, အဃိန့ၣ် အဝဲသ့ၣ်တဖၣ်န့ၣ်ဒီး တၢ်လၢတၢ်ဟုၣ်တၢ်ဘျၣ်န့ၣ် တကိးလီၤသးလၢတၢ်ဟုၣ်တၢ်ဘျၣ်ဘၣ်, အဝဲပကညီဖိသ့ၣ်တဖၣ်ကြၢးသ့ၣ်ညါထွဲဒၣ်န့ၣ်လီၤ. ပသ့ၣ်ညါဒၣ်လၢနီၤ ပှၤလၢအတဲတၢ်ဒ်အံၤန့ၣ် မ့ၢ်ပှၤလၢအမၤဟးဂီၤ, ပှၤလၢအမၤလီၤဖးတၢ်, ပှၤလၢအမၤန့ၢ်ဒုၣ်ဒါတၢ်မၤသ့ၣ်တဖၣ် အဝဲတဲဒၣ်ပှၤလၢတဲတၢ်သ့ၣ်တဖၣ်န့ၣ် မ့ၢ်ဒီးပှၤလၢ နာ်က့ဒီးအဝဲ ကီၢ်သူလ့ၤ army ဒီး တမၤန့ၢ်ဒုၣ်ဒါတၢ်မၤဘၣ်, အဒုးပယီၤ, တမၤလီၤဖးဘၣ်, မၤလီၤဖးတမၤလီၤဖးန့ၣ်ဒီး နက့ၤဆိကမိၣ်သမံသမိးကွၢ်ကသ့နီၤ, ဘၣ်မနုၤဃိလၢထံဆဲးမဲာ်ယွၤသုးကျိၤခံ ဟဲက့ၤနုာ်လီၤပာ်ဖှိၣ် မၤသကိးက့ၤတၢ်ဒီးကီၢ်သူလ့ၤ army လဲၣ်န့ၣ်နီၤ, ဝဲအီၤဒီး ဒီပုၢ်ဝဲၢ်သ့ၣ်တဖၣ်မ့ၢ်ကနၣ်ဒီးကသ့ၣ်ညါဝဲဒၣ်ပျီပျီဆှဲဆှဲဖိလၢ တၢ်လၢ ဘၣ်တၢ်ပာ်ဒ့ၣ်ပာ်မၢ်လၢလံာ် လၢ KNU သုးက့လွံၢ်ခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲအံၤ ဘၣ်ဃးဒီးလၢနီၤ တဲဝဲဒၣ်ပှၤမၤသကိးတၢ်သ့ၣ်တဖၣ်န့ၣ်ဒီး လၢအသုတနာ်ကမၣ်တၢ်တဂ့ၤ, ဒီးလဲၤနုာ်ဆူတၢ်ကရၢကရိလၢအမၤထီဒါက့ၤအပှၤကလုာ်, ဒီးအဝဲမၤထီဒါက့ၤအတၢ်ကရၢကရိမိၢ်ပှၢ်ဂီၢ်တဂ့ၤန့ၣ်လီၤ. အဝဲဒုး သုကနၣ်သုသ့ၣ်ညါလီၤနီၤ, တဲဝဲဒၣ်ဘၣ်မနုၤလဲၣ်, တဲဝဲဒၣ်လၢ ပအဲၣ်ဒိးဒုးပလီၢ်ဝဲဒၣ်နီၤ ပသုးမုၢ်သံၣ်ဘိနီၤ ပှၤမၤသကိးတၢ်သ့ၣ်တဖၣ်လၢအသုတနာ်ကမၣ်, အသုတနာ်ကမၣ်ဒီး အဝဲသ့ၣ်န့ၣ် သုတလဲၤဝဲဒၣ်ဆူတၢ်ကရၢကရိလၢအမၤထီဒါက့ၤဝဲဒၣ် အပှၤကလုာ်ဒီးမၤထီဒါက့ၤဝဲဒၣ်အကရၢမိၢ်ပှၢ်အဂီၢ်န့ၣ်လီၤ. မတၤတဂၤမၤထီဒါလၢအီၤဒုဒီး အဝဲသ့ၣ်မ့ၢ်ဒၣ်ကရၢမိၢ်ပှၢ် ဒီးပှၤမၤကမၣ်တၢ်မ့ၢ်ဒၣ်ပှၤသ့ၣ်တဖၣ် ပှၤလၢမၤလီၤဖးတၢ်မ့ၢ်ဒၣ်ပှၤသ့ၣ်တဖၣ် ပှၤလၢအထီဒါမ့ၢ်ဒၣ်ပှၤသ့ၣ်တဖၣ်လၢအထုးထီၣ်လံာ်ထုးထီၣ်လဲၢ်သ့ၣ်တဖၣ်န့ၣ်လီၤ. အဝဲဘၣ်ဃးနီၤလၢ တၢ်လၢပယၢၤထီၣ် ဒီးတဲကဒီးဒၣ်ဒ်နီၤ တၢ်လၢပယၢၤထီၣ်အီၤ ဒီးပာ်ဖျါထီၣ်အီၤလၢထးတဖၣ် မ့ၢ်တၢ်မ့ၢ်အတီန့ၣ်လီၤ. အန့ၣ်ခါန့ၣ်ဒုဒီး မူဒါအိၣ်လၢနဘၣ်ပာ်ဖျါ မူဒါအိၣ်လၢနဘၣ်ယဲၤထီၣ်ဒီး အမ့ၢ်အတီတမ့ၢ်အတီဒုဒီး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် သ့ၣ်ညါဒၣ်ပျီပျီဆှဲဆှဲဖိလီၤ. တလိၣ်နအီၣ်ဃံလီၤနမဲာ်ဘၣ်နီၤ, အဝဲသုကသ့ၣ်ညါလီၤနီၤ. လၢတၢ်န့ၣ်အဃိနီၤ တဲဝဲဒၣ် သုမ့ၢ်ထံၣ်ဘၣ်သုးက့လွံၢ်အတၢ်ကလုၢ်တၢ်နဲၣ်လီၤတဘ့ၣ်အံၤ ဒီးနီၤ သ့ၣ်နီၣ်ထီၣ်က့ၤလၢသုအၢၣ်လီၤသုသး လၢနီၣ်တယၢ်ဖီလာ်လၢ အဝဲဘၣ်ဃးဒီးလၢတၢ်အၢၣ်လီၤနီၤ, အဝဲတဲဝဲဘၣ်ဃးဒီးတၢ်အၢၣ်လီၤလၢနီၣ်တယၢ်ဖီလာ်နီၤ, လၢဟးဒီး သုနၢမူနီၣ်တယၢ်ဃုာ်ဒီး သုအီတၢ်အၢၣ်လီၤအီလီၤအထံနီၤ, အဝဲဒုးအတဲဝဲဒၣ်သုးမုၢ်သံၣ်ဘိလၢအက့ၤမၤကိးဒၣ်ဒီးကီၢ်သူလ့ၤသ့ၣ်တဖၣ်ဒံးဧါနီၤ. နာ်က့ပှၤသ့ၣ်တဖၣ်န့ၣ် အၢၣ်လီၤနီၣ်တယၢ်, တၢ်အၢၣ်လီၤလၢနီၣ်တယၢ်ဖီလာ်န့ၣ် အဝဲသ့ၣ်မၤလၢပှဲၤဝဲနီၤ, တၢ်အၢၣ်လီၤလၢအဝဲသ့ၣ်အၢၣ်လီၤနီၣ်တယၢ်ဖီလာ်န့ၣ် မ့ၢ်ဒၣ်ကထီဒါက့ၤဝဲဒၣ်သုးမီၤစိရိၤလၢအပၢဆူၣ်ပၢစိးလၢအဆီၣ်တံၢ်မၤနၢၤပှၤကလုာ်သ့ၣ်တဖၣ်လီၤ. ခီဖျိလၢအဝဲသ့ၣ်အိၣ်လၢဝဲဒၣ်လၢစုဒုၣ်စုတီၤဖီလာ်န့ၣ်ဒီး တန့ၢ်ထီဒါဝဲဒၣ်သုးမီၤစိရိၤဘၣ်နီၤ, ဘၣ်အဲၣ်ဖူလၢာ်ဒၣ်သုးမီၤစိရိၤအဃိန့ၣ် အဝဲသ့ၣ်တမၤဝဲဘၣ်နီၤ, တၢ်အၢၣ်လီၤလၢအဝဲသ့ၣ်အၢၣ်လီၤန့ၣ် သ့ၣ်ညါဝဲအဃိန့ၣ်နီၤ, အဝဲသ့ၣ်နီၤ ပဒ့ၣ်ဟးဆှဲးဝဲတၢ်လၢသုတၢ်တီခိၣ်ရိၣ်မဲအဖီလာ်နီၤ, အဝဲသုသ့ၣ်ညါန့ၣ်လီၤ. နီၤ အဝဲ တၢ်အၢၣ်လီၤအထံနီၤ တဲဝဲဒၣ် သ့ၣ်တဖၣ်န့ၣ်နီၤ မၤထွဲက့ၤအီၤ လ့ၤတုၤလ့ၤတီၤတက့ၢ်. ပှၤသ့ၣ်တဖၣ်န့ၣ် မၤထွဲလ့ၤတုၤလ့ၤတီၤကနၤ, ပှၤလၢတမၤထွဲဒၣ်အီၤန့ၣ် မ့ၢ်ဒၣ်သုသ့ၣ်တဖၣ်န့ၣ်လီၤ. သုအၢၣ်လီၤသနာ်က့န့ၣ်ဒီး အိၣ်လီၤသုအၢၣ်လီၤအီၣ်ဃံမဲာ်လီၤလၢတၢ်မဲာ်ညါလီၤနီၤ, ဘၣ်ဆၣ်ဒီးတၢ်ဟူးတၢ်ဂဲၤန့ၣ် မ့ၢ်ဒၣ်သုမၤသကိးတၢ်ဒုၣ်ဒါန့ၣ်လီၤ. လၢသုအၢၣ်လီၤသးလၢမနုၤအဂီၢ်လဲၣ် ဒီးလၢသုအီတၢ် လၢမနုၤအဂီၢ်လဲၣ်န့ၣ်နီၤ သုကပဲာ်ထံနီၤဖးဆိကမိၣ်အီၤလီၤတံၢ်လီၤဆဲး ဒ်သိးဒီးသု တမ့ၢ်ပှၤလၢအထီဒါက့ၤအပှၤ အထီဒါက့ၤအတၢ်ကရၢကရိအဂီၢ်တဂ့ၤန့ၣ်လီၤ. အဝဲသ့ၣ်န့ၣ်ဒီး တၢ်လၢအအၢၣ်လီၤအီလီၤဝဲ တၢ်လၢအအီလီၤဝဲသ့ၣ်တဖၣ်န့ၣ် သ့ၣ်ညါဝဲပဲာ်ထံနီၤဖးဘၣ်အဃိန့ၣ်ဒီး အဝဲသ့ၣ်တထီဒါဘၣ်. နမ့ၢ်ကနၣ်ဒၣ်လၢ ခွါဒဝဲအတၢ်ကစီၣ်နီၤ အဝဲ ထံဆၢမဲာ်ညါသုးကျိၤခံတဲဝဲဒၣ်နီၤ ကျိလၢပဖီၣ်န့ၣ်နီၤ ပဆၢပဒုၣ်ဒါလီၤ. တမ့ၢ်ပကဒုးပဒုၣ်ဒါဘၣ်, တမ့ၢ်ပကထီဒါပဒုၣ်ဒါဘၣ်နီၤ. အဝဲန့ၣ် နနုာ်လီၤကနၣ်ဖဲန့ၣ် သုကသ့ၣ်ညါလီၤပျီပျီဆှဲဆှဲဖိလီၤနီၤ. အဝဲတၢ်ကတိၤဝဲန့ၣ်ဒီး တမ့ၢ်လၢယကတိၤထီဒါဘၣ်နီၤ. မ့ၢ်အဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲး နလဲၤဝဲလၢခွါဒဝဲနီၤ အ media တၢ်ကစီၣ်သနၢၣ်န့ၣ် နကထံၣ်န့ၢ်ဝဲဒၣ် အဝဲထံဆၢမဲာ်ညါသုးကျိၤခံအသုးခိၣ်တဂၤပာ်ဖျါထီၣ်ဝဲဒၣ် တၢ်လၢအတူၢ်ဘၣ်ဝဲလၢအဝဲသ့ၣ်အိၣ်ဒၣ်လၢ KNU နီၤ သုးက့လွံၢ်အတၢ်ပၢဟီၣ်ကဝီၤပူၤ အဆၢကတီၢ်အတၢ်အိၣ်သးသ့ၣ်တဖၣ်န့ၣ်လီၤ. နီၤတဲဒၣ် ဃုထၢလၢသုနီၢ်ကစၢ်အတၢ်ထူၣ်ဖျဲးအဂီၢ်န့ၣ်တက့ၢ်. အဝဲအံၤမ့ၢ်သု အဝဲနီၤမ့ၢ်ဝဲဒၣ်သုးက့အတၢ်ဒုးသ့ၣ်ညါဒီးတၢ်နဲၣ်လီၤဘၣ်သုကိးဂၤဒဲးန့ၣ်လီၤ. အဝဲသ့ၣ်ဒုးဃုထၢဝဲကနၤလီၤနီၤ ဘၣ်ကိၢ်ရ့ၣ် ဒုးအဝဲသ့ၣ်ဃုထၢန့ၢ်ဝဲဒၣ်ကျဲန့ၣ် မ့ၢ်ကျဲလၢအဂ့ၤကတၢၢ်လီၤ. နီၤမ့ၢ်ကျဲဘိလၢကျိလၢအကၠီၤဝဲန့ၣ်ဒီး ကမ့ၢ်ကျိလၢ ကဃၣ်ခိၣ်လၢဒုၣ်ဒါအိၣ်လီၤ. တမ့ၢ်ကဃၣ်ခိၣ်လၢအပှၤကလုာ်အိၣ်ဘၣ်, တဆီၣ်တံၢ်မၤနၢၤအပှၤကလုာ်ဘၣ်. အဃိန့ၣ် ပအဲၣ်ဒိးတဲဒုးသ့ၣ်ညါက့ၤဝဲဒၣ် ပလံၤလၢပှၤထုးထီၣ်နီၤ တၢ်ကရၢကရိတဖုအံၤန့ၣ်လီၤ. အဝဲအံၤဘၣ်မနုၤလဲၣ်နီၤ အဝဲတၢ် လံာ်သ့ၣ်တဖၣ်န့ၣ် အဝဲသ့ၣ်ထုးထီၣ်ဝဲနီၤ အဝဲသ့ၣ်အီၤဒုးဒီးတၢ် ဒ်သုသ့ၣ်ညါတ့ၢ်အသိးလီၤနီၤ အဝဲ ဘၣ်ဃးဒီးလၢပူၤကွံာ်နီၤ စှၤသီအတီၢ်ပူၤ ပူၤကွံာ်တနွံဧါနီၤ အဝဲသုးက့လွံၢ်တၢ်ဒုးန့ၣ်ဒီး KTLA ဒုးလဲၤလိာ်နီၤ ကွဲၤကလုၢ်တပာ်ဖျါထီၣ်ဝဲဒၣ်တၢ်ကစီၣ်နီတမံၤ အအိၣ်ဒၣ်ဘှ့ၣ်ပြံးလီၤနီၤ. အဃိန့ၣ် ကွဲၤကလုၢ်ဒီးကွဲၤထူဝ့ၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. ဒီး နမ့ၢ်ကနၣ်ဝဲဘၣ်ဃးဒီးလၢတၢ်လံာ်လၢတၢ်ထုးထီၣ်တဘ့ၣ်န့ၣ်ဒီး အတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ဖျါလီၤဂာ်ဒ်သိးဒီးကွဲၤကလုၢ် အဝဲကွဲၤထူဝ့ၣ်တၢ်ဟ့ၣ်ကူၣ်ဟ့ၣ်ဖးခဲလၢာ်လီၤနီၤ. အဝဲသ့ၣ်တဖၣ်န့ၣ် ဒ်သိး သုတဒိးန့ၢ်ဘၣ်တၢ်ခိၣ်ဖီမဲာ်ဆှးတဂ့ၤအဂီၢ်န့ၣ် အဝဲသ့ၣ်ကျဲးစၢးဝဲနီၤ. နာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါန့ၢ်တၢ်ခဲလၢာ်လီၤ. ဘၣ်ဆၣ်ဒီးအဝဲသ့ၣ်အိၣ်လၢတၢ်ကိးဖဲန့ၣ်ဒီး တမ့ၢ်ပှၤသ့ၣ်တဖၣ်လၢ တဲတၢ်ဘူၣ်တဲတၢ်သ့ဘၣ်နီၤ. အဝဲသ့ၣ်န့ၣ်အီၤဒုးဒီးဘၣ်မနုၤလဲၣ် အဝဲသ့ၣ်အီၤဒုးမ့ၢ်တဲန့ၣ်ဒီး ကဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤအဃိန့ၣ်နီၤ အဝဲအံၤသုကသ့ၣ်ညါလီၤ. အဝဲသ့ၣ်ပဲာ်ထံနီၤဖးဘၣ်ကနၤလီၤနီၤ. အဝဲန့ၣ် ဘၣ်ဃးဒီးလၢသုးက့လွံၢ် အဝဲသ့ၣ်ကွဲဝံကွဲကလၤက့ၤဝဲဒၣ်ထံဆၢမဲာ်ညါသုးရ့ၣ် ဒ်သိးဒီးကဟဲက့ၤအိၣ်က့ၤ လၢအဝဲသ့ၣ်အအိၣ်နီၤ ကဟဲက့ၤမၤသကိးက့ၤတၢ် ဒီးန့ၣ်အီၤဒုးဒီး အဝဲဒုး ပအဲၣ်ဒိးတဲထံဆၢမဲာ်ညါသုးကျိၤဒ်လီၤနီၤ. အဝဲက့ၤတက့ၤအီၤဒုးဒီး အိၣ်လၢသုတၢ်ဆၢတဲာ်လီၤ. အဝဲသုမ့ၢ်ထံၣ်လၢ အဂ့ၤဒီးသုက့ၤနီၤ, သုမ့ၢ်ထံၣ်လၢ ပှၤသ့ၣ်တဖၣ်န့ၣ် အီၤဒုးဒီးသုသ့ၣ်ညါန့ၣ် အတၢ်ဖံးတၢ်မၤခဲလၢာ်လီၤနီၤ. ဘၣ်မနုၤလဲၣ် သုးခိၣ်တဂၤပာ်ဖျါထီၣ်စ့ၢ်ကီး တဲဝဲသ့ၣ် အဝဲသ့ၣ်အတၢ်လဲၤကျဲဖီတၢၣ်န့ၣ် တရှဲဘၣ်, အတရှဲဘၣ်စံးဒီး အဝဲန့ၣ် အတဲဝဲသးတအဲၣ်ဒိးတဲခဲလၢာ်ဘၣ်, သးကတဲလီၤပှဲၤပှဲၤန့ၣ် တရှဲဘၣ်ဆိဒီး သုသ့ၣ်ညါနၤနၢ်ပၢၢ်ပျီပျီဆှဲဆှဲဖိလီၤ. ဖီတၢၣ်လၢကဆှၢတုၤက့ၤအပှၤကလုာ်လၢတၢ်ထူၣ်ဖျဲးန့ၣ်ဒီးတမ့ၢ်ဘၣ်နီၤ. အဝဲသ့ၣ်ဖီတၢၣ်န့ၣ်ဒီး မ့ၢ်ဒၣ်ဖီတၢၣ်လၢ ဟံၣ်ဖိဃီဖိဒူၣ်ဖိထၢဖိကဒိးန့ၢ်ဘၣ်ကျိၣ်စ့ ကအိၣ်ဒီးဟံၣ်ဃံဃံလၤလၤ ကမံမုာ်အီၣ်ဝံၣ်ကီၢ်ဘၣ်ဒ့ၣ်ဆဲးသိညၣ်ဆဲးဝဲ အဝဲအမ့ၢ်ဝဲဒၣ် မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်အဖီတၢၣ်နီၤ. နာ်က့အီၤဒုးဒီးအဝဲသ့ၣ်တဲလီၤလံ တၢ်အၢၣ်လီၤလၢအဝဲသ့ၣ်အၢၣ်လီၤနီၣ်တယၢ်ဖီလာ်န့ၣ်အီၤဒုးဒီး ဆိကမိၣ်ဒုး အဝဲသ့ၣ်ကလဲၤအၢၣ်လီၤလီၤလၢ ယမ့ၢ်မၤတၢ်န့ၣ် ယကမၤကၤတၢ်ပၢဆှၢဟံၣ်ဖိဃီဖိ ယကအိၣ်ဒီးဟံၣ်ဒိၣ်ကျိၣ်သွါ ယဖိမါန့ၣ် ကမံမုာ်အီၣ်ဝံၣ်ကလ့ၤဒီးဖဲထူလီၤလၢလွံၢ်ဘးယဲၢ်ဘးနီၤ. အဝဲအီၤဒုး မ့ၢ်ဒၣ်အဝဲသ့ၣ်အတၢ်ပညိၣ်ကမ့ၢ်ဒ်န့ၣ်နီၤ ပတသ့ၣ်ညါဘၣ်နီၤ. ဒီးလီၢ်ခံကတၢၢ်တဲဝဲဒၣ်ဒ်နီၤ အဝဲသုးက့နီၣ်ဂံၢ်လွံၢ်နီၤ ဝဲၤဒၢးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လၢတၢ်ဆဲးကျိးအဂီၢ်န့ၣ်ဒီး ဘၣ်ဃး telephone နီၣ်ဂံၢ်အိၣ်ဖဲခဲလၢာ်လီၤ. Facebook န့ၣ်ဒီး ကွဲးဝဲဒၣ်ဘၣ်ဃးလၢ Bravo Headquarter နီၤ အဝဲဘၣ်ဃးဒီးသုးက့လွံၢ် သုးဝဲၤလီၢ်ခိၣ်သ့ၣ်နီၤ ဝဲၤလီၢ်ခိၣ်သ့ၣ် ဝဲပာ်ဖျါထီၣ်ဝဲဒၣ်ဖဲန့ၣ်ခဲလၢာ်လီၤ. ဒီးတၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢအဝဲသုးခိၣ်သၣ်မံညီၤပာ်လီၤဝဲမ့ၢ်နီၤ ပာ်လီၤဝဲဒီး ပူၤကွံာ်တစဲးဖိလံနီၤ ပူၤကွံာ်တဘျုးနၣ်ရံၣ်ဖိလံမ့ၢ်နီၤ. နာ်က့ဒုးဖဲထံၣ်ဆၢကတီၢ်ခီဖျိလၢတၢ်ဆၢကတီၢ်တအိၣ်ဘၣ်အဃိနီၤ ယတတဲဘၣ် ခဲန့ၣ်ခီဖျိယအိၣ်ဒီးတၢ်ဆၢကတီၢ်အဃိဒီး ယအဲၣ်ဒိးတဲပၠးသုဒုးနၢ်ဟူသုဒုးသ့ၣ်ညါသု ဘၣ်ဃးဒီးလၢသုးက့လွံၢ် KNU အခိၣ်နၢ်သ့ၣ်တဖၣ်န့ၣ် ဃ့ကညးက့ၤဝဲဒၣ်အသုးမုၢ်သံၣ်ဘိလၢဟဲက့ၤမၤသကိးတၢ်ဒီးကီၢ်သူလ့ၤသုးပနိၣ်သ့ၣ်တဖၣ် ဒ်သိးဒီးအဝဲက့ၤဟဲက့ၤအိၣ်က့ၤဝဲဒၣ်လၢအသုးထံးတဂၤလၢအသုးထံးတဂၤလၢအသုးကျိၤဒၣ်ဝဲန့ၣ်လီၤ. အဝဲအီၤဒုးဒီးနီၤ ယအဲၣ်ဒိးယဖးပၠးသုဝဲဒီး သုကနၣ်သုကပဲာ်ထံနီၤဖးဘၣ်လီၤ. အဝဲအီၤဒုးဒီး မ့ၢ် အတၢ်န့ၣ်မ့ၢ်အဘၣ်နီၤ အတၢ်န့ၣ်မ့ၢ်အကမၣ်ဒီး ဒိးသန့ၤအသးလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လီၤနီၤ. သုမ့ၢ်ကနၣ်ဒီးသုကသ့ၣ်ညါနီၤ ပျီပျီဆှဲဆှဲဖိလီၤနီၤ. အဝဲတၢ်ကစီၣ်န့ၣ်မ့ၢ်ဒၣ်ပှဲၤလီၤနီၤ အဝဲအဲၣ်ဒိးဖးန့ၢ်သုအ statement တဘ့ၣ်အံၤ ဒီးသုကနၣ်မ့ၢ်ဝံၤဒီးအဝဲန့ၣ် တဘၣ်သးပ့ၤနီၣ် like နီၤ share နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢ KNU နီၤ အဝဲ သုးက့လွံၢ်အခိၣ်နၢ် မုၢ်ကျိၤဝဲၤကွာ်သ့ၣ်တဖၣ်ထုးထီၣ်ကဒီး အဝဲ statement သီတဘ့ၣ်လၢကကွဲမုာ်က့ၤဝဲဒၣ် ကကိးက့ၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. အဝဲအံၤ သုကနၣ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢ လံာ်တၢ်ပာ်ဖျါ statement တဘ့ၣ်အံၤ လၢသုးက့လွံၢ်ခိၣ်နၢ်သ့ၣ်တဖၣ်ကွဲးန့ၢ် ကွဲးဃ့က့ၤဝဲဒၣ် ကွဲးဃ့ကညးဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့သူၣ်ဖှံသးညီ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.